နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ်ဒီး ယဟဲတုၤဝဲဒၣ်လၢတၢ်အိၣ်ဖှိၣ်တၢ်မၤလီၢ်တတီၤနီၤ, ယအိၣ်ဝဲဒၣ်ဒီးပှၤခဲလၢာ်န့ၣ် သၢဂၤလွံၢ်ဂၤဒီးယၤတဂၤ, အအံၤတဂၤန့ၣ် ပသရၣ်အဲၣ်တၢ်တီ ကဲဝဲဒၣ် တီၤပျၢ်ဒ့တၢ်အိၣ်ဖှိၣ်သရၣ်, မ့မ့ၢ်လၢတဂၤဃီန့ၣ် အဝဲဒၣ်လဲၣ်သမါခိၣ်, ကဲဝဲဒၣ် မဲၢ်တဝီတၢ်အိၣ်ဖှိၣ်သးပှၢ်, တၢ်အိၣ်ဖှိၣ်သးပှၢ်အံၤတဂၤဃီန့ၣ် သရၣ်ဖဲဖဲအံၤ, အဝဲဒၣ် နမံၤယါလဲၣ်ဝံသးစူၤ, စီၤန့ၢ်ဘျုး, ဝဲဒၣ် နဟဲဟ့ၣ်လီၤတၢ်မၤတၢ်သးခုကစီၣ်ဖဲအံၤ, တၢ်လီၢ်ဖဲအံၤ နဟဲအိၣ်ပှဲၤသီပှဲၤလါပှဲၤနံၣ်လံလဲၣ်, အဝဲလွံၢ်နံၣ်ကအိၣ်လီၤ, လွံၢ်နံၣ်ကအိၣ်လီၤ, အိၣ်တဘျုး ဖးယံာ်ထီၣ်ညါလံယဲၢ်နီၤ, အဃိသတးဒီး တနံၤညါန့ၣ် ယဆိကမိၣ်လၢပဟဲပၠးဂ့ၤတမူတကိးသ့ၣ်တဖၣ်ဒီး အဝဲဒၣ်ပတဲညီလိၤလိၤ, ပလိၣ်ဘၣ်တၢ်သးကညီၤ ပလိၣ်ဘၣ်တၢ်မၤစၢၤ, တဲညီတၢ်ကတိၤလၢလၢာ်လၢာ်ဒီး ပဟဲဃ့တၢ်လိၤလိၤလီၤ, တၢ်တဝီညါအံၤန့ၣ် ဒီးဒ်သိးဒီး ယဆိကမိၣ်လၢတၢ်အိၣ်သးလၢတၢ်လီၢ်ခံန့ၣ် သုကထံၣ်လီၤ တရီတဖျၢၣ်အံၤဒၣ်တဝံၤဒံးဘၣ်, အိၣ်ဝဲဒၣ်တၢ်ခါယိၤဝဲဒၣ်လၢကဘုၣ်, မ့ၢ်ဘျီဒီးလၢတၢ်လီၢ်ခံန့ၣ် အိၣ်ဝဲဒၣ်ဒီးမ့ၣ်ပူၤ, သဝီဖဲအံၤန့ၣ် ပကိးဝဲဒၣ်လၢသဝီတၤသူဒ့, တၤသူဒ့သရၣ်ခဲဖဲအံၤန့ၣ် ပှၤစူၢ်က့ၤနာ်က့ၤတၢ်အိၣ်ပှဲၤဂၤဒ်လဲၣ်ခါအံၤ, ပှၤအိၣ်ဝဲဒၣ်ခဲလၢာ်စ့ၢ်န့ၣ် 17 ဂၤ, 17 ဂၤ, ဟံၣ်ခိၣ်ပှဲၤဖျၢၣ်လဲၣ်, ဟံၣ်န့ၣ်အိၣ်ဒၣ်24 ဖျၢၣ်, အလၢပှၤခရံာ်ဖိအိၣ်ပှဲၤဖျၢၣ်လံလဲၣ် သၢဖျၢၣ်လီၤ, သၢဖျၢၣ်, ပှၤခရံာ်ဖိသၢဖျၢၣ်, ပှၤစူၢ်က့ၤနာ်က့ၤတၢ်ခဲလၢာ် 17 ဂၤ, ပာ်ဒီးဖိဒံဖိသၣ်ခဲလၢာ်ခဲဆ့လံ, ဖိဒံဖိသၣ်မ့ၢ်ပာ်န့ၣ် ကိးဝဲဒၣ် 19 ဂၤ, 19 ဂၤ, အဝဲန့ၣ်ဒီး ပကတဲတ့ၢ်မးလၢမ့ၢ်တၢ်လီၢ်တတီၤလၢ လွံၢ်နံၣ်ဒုးတမ့ၢ်လၢအယံၤဒံးဘၣ်နီၤ, အဃိသတးဒီးအဝဲန့ၣ်လၢယိၤကီၢ်ကစၢၢ်ကျါ, ပှၤစူၢ်က့ၤနာ်က့ၤတၢ်န့ၣ် ပကတဲမးလိၤလိၤကန့ၢ်သးသမူတဖျၢၣ်န့ၣ် မ့ၢ်တၢ်လၢ အညီကၣ်ကံၣ်က့ဘၣ်, မ့မ့ၢ်လၢန့ၣ်တကပၤဒီး ပကတဲတ့ၢ်မးကညီတက့ၢ်ဖိဧါ, ပှၤစူၢ်က့ၤနာ်က့ၤတၢ်အါ, ကဲလၢသရၣ်နဲဒၣ် နဟဲဖဲဖဲအံၤဒီး တဲညီလိၤလိၤ, နဲဒၣ်နမ့ၢ်တၢ်အိၣ်ဖှိၣ်သရၣ်နီၤ, ဖဲဒီးတၢ်အိၣ်ဖှိၣ်တၢ်မၤလီၢ်အဃိသတးဒီး ယဆိကမိၣ်လၢနကနၢ်ပၢၢ်ထွဲ ဘၣ်ဃးဒီးတၢ်ဂ့ၢ်တၢ်ကျိၤဖဲအံၤခဲလၢာ်ခဲဆ့လီၤ. တၢ်တဖျၢၣ်အံၤန့ၣ် ပဘှီထီၣ်လၢပှဲၤဘၣ်ဒ်လဲၣ် လၢ ထီၣ်ဘးလၢသၢကလီၢ်ညါဘၣ်, ကထီၣ်ဘးသၢကလီၢ်လီၤ, ကထီၣ်ဘးသၢကလီၢ်လီၤန့ၣ် အခီပညီန့ၣ် လီၤစ့ဝံၤခဲလၢာ်လံဧါ, မ့မ့ၢ်ဘၣ်ဃီထီၣ်ကမၣ်, ထီၣ်ကမၣ်တၢ်အိၣ်ဖှိၣ်, ခဲလၢာ်စ့ၢ်န့ၣ် ထီၣ်ကမၣ် 720,000, 720,000 ထီၣ်ကမၣ်, အခီပညီစ့သၢကလီၢ်န့ၣ် ထီၣ်ကမၣ် 720,000, ပလီၤန့ၣ် အခီပညီန့ၣ် စ့အိၣ်ဒၣ်တၢ်ထဲခံကလီၢ်ဒီး 270,000 လီၤ, ခံကလီၢ် 270,000 လီၤ. အဃိသတးန့ၣ် တၢ်ထီၣ်ကမၣ်ခါခါအံၤန့ၣ် နွံကလးဆံလဲၣ်, 720,000, ကဲ မ့ၢ်ညါန့ၣ်ဃီဒီး ပတတဲအါတဲဂီၢ်လၢၤဘၣ် ပကဟဲဝဲနုာ်ကွၢ်သကိး လၢတၢ်ကိးပူၤတစဲးဖိ, ဒိကယီကယီနီၤ, ကဲ အဝဲန့ၣ် ပကဒုးကွၢ်ဂုာ်, ပသရိာ်ဖိတဖျၢၣ်အံၤန့ၣ် ဒ်ယတဲညီလိၤလိၤ ယကွၢ်လၢယမဲာ်န့ၣ် ဂ့ၤဘၣ်ယၤရီကလးဘၣ် ကဲ ဟဲဝဲနုာ်ဃီ ဒိဝဲလၢနီၢ်ဖိခိၣ်အံၤန့ၣ် ပတ့ဝဲဒၣ်လၢထးနီၤ, လၢထးလီၤ, ဒီး အကပၤန့ၣ်ဒုးတဝံၤဒံးဘၣ်, ပဲတြီနာ်က့ တထီထီၣ်ဘၣ်တယံာ်ဘၣ်, လၢအတၢ်တခါနာ်က့ဒီး ကဘၣ်ကျးလီၤဒီး ကလီၤဘၣ်တယံာ်ဘၣ်, အလၢဒ်ကဘၣ်သူက့ဒံးဘၣ် ယဆိကမိၣ်သး, ကဘၣ်သူက့ဒံးတဘျုးဘၣ်တညါ အဃိသတးန့ၣ်ဒီး ပကတဲတ့ၢ်မးလၢတၢ်လိၣ်တၢ်ဆါဒံး မ့ၢ်ကအိၣ်တ့ၢ်ဂ့ၤကလိၣ်ဒံး မ့ၢ်ကတမီၣ်လဲၣ်နီၤ, အဝဲပာ်ဖျါထီၣ်ကသ့ယၤ, တဲပၠးပှၤနီတစဲးဖိ, ဒီးပတမူတကိးလၢကီၢ်ချၢသ့ၣ်တဖၣ် မ့ၢ်အဲၣ်ဒိးမၤစၢၤ မ့ၢ်သူၣ်အိၣ်သးအိၣ်မ့ၢ်သးကညီၤပှၤဒီး အဝဲဒၣ် ပကတဲယၤလဲၣ်ဃီလဲၣ် ကသ့ၣ်ညါထွဲဝဲဒၣ်မးနီၤ, ပတၢ်လိၣ်ဘၣ်ဒံးသ့ၣ်တဖၣ် ယဆိကမိၣ်န့ၣ်န့ၣ် ကၢ်သိး ပတၢ်ဖံးတၢ်မၤန့ၣ်န့ၣ် ကလဲၤသးဘၣ်ဂ့ၤဘၣ်ဝီန့ၣ်မးနီၤ, အဝဲန့ၣ်န့ၣ် ပဟံးဆိက့ ပလဲၤပှ့ၤဆိတၢ်မး, လၢ 720,000 န့ၣ်န့ၣ် မ့ၢ်ဟဲက့ၤတုၤန့ၣ် ပကမၤတအိၣ်လၢၤဘၣ်. ဟံးဆိမးနီၤ ဒ်သိးတၢ်ဖံးတၢ်မၤ 720,000 န့ၣ်န့ၣ် မ့ၢ်နုာ်လီၤက့ၤန့ၣ် ပကမၤတအိၣ်လၢၤဘၣ်. ကမၤတအိၣ်လၢၤဘၣ်. အခီပညီန့ၣ်ဝံၤယဲၢ်လီၤ. မ့ၢ်ဝံၤလီၤ. အဃိသတးန့ၣ် ပကွဲးပာ်လၢာ်လံမးန့ၣ်မး. ကနၤလီၤ အဝဲန့ၣ် 720,000, 720,000 ဒီး ပမ့ၢ်တဲလိၤလိၤ ပမ့ၢ်ဘၣ်ကွၢ်လၢအတၢ်နီၣ်ဂံၢ်နီၣ်ဒွးဒီး တမ့ၢ်လၢအထဲန့ၣ်ညါက့ဘၣ်. ဘၣ်မတၤဒ်လဲၣ်န့ၣ် ယမ့ၢ်အိးထီၣ်တၢ်မၤစၢၤတဘျီတဘျီန့ၣ်ဒီး ဒ်သိးဒီးယထံၣ်ဘၣ်မးနီၤ လၢအပူၤကွံာ် ဒ်သိးဒီးအိးထီၣ်တၢ်မၤစၢၤဃ့ဒူဘ့ၣ်ဘုသးအပှ့ၤလၢညါလၢအံတူၢ်ထၣ် န့ၣ်အါကတၢၢ်န့ၣ် တကကွဲၢ်ဘျဲၣ်ညါ, တမ့ၢ်လၢနွံကလးဘျဲၣ်တမ့ၢ်ဘၣ် တကကွဲၢ်ဘျဲၣ်ညါ. အဃိသတးဒီးန့ၣ်ဒီး တၢ်မၤစၢၤန့ၣ် ဃ့တဘျုးဘျီညါ, ဒိးန့ၢ်ဘၣ်မးမးလီၤ. အဃိသတးန့ၣ်ဒီး တဝီညါဒီး ပာ်ဖျါထီၣ်ကဒီး တဲညီလိၤလိၤလၢ တၢ်လီၢ်တတီၤအံၤဒီး မ့ၢ်တၢ်မၤလီၢ်တတီၤ, အဃိသတးန့ၣ်ဒီး ပကတဲတ့ၢ်မးလၢ ဝံဘၣ်တၢ်အိၣ်ဖှိၣ်နာ်က့နၤလီၤ, တဲညီလိၤတၢ်အိၣ်ဖှိၣ်တီၤဘျါဒ့, တမ့ၢ်တၢ်အိၣ်ဖှိၣ်လၢအကျိၣ်စ့အိၣ်က့ဘၣ်. တဲညီလိၤလိၤလီၤတၢ်တခါန့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒီး မ့ၢ်ပှၤလၢအနီၢ်ကီၢ်နီၢ်နၤက့လီၤ. အဃိသတးန့ၣ်ဒီး ကဟဲသူၣ်ထီၣ်ဝဲဒၣ်တၢ်မၤလီၢ်တတီၤအံၤ အသရိာ်ဖိတဖျၢၣ်အံၤဒီး တၢ်ကီတၢ်ခဲက့လီၤ တဲညီလိၤလိၤနီၤ ခိၣ်က့သ့ၣ်တဖၣ်န့ၣ် ဆူၣ်နၤသၢကလီၢ်လၢအဂီၢ်န့ၣ်ဒုး ပှၤတဃဲးနီၤ ပှၤကညီမုၢ်ဆ့ၣ်မုၢ်ဂီၤအတၢ်ကတိၤတဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ပဃ့ကညးဒီပုၢ်ဒီဝဲၢ်ဒီး သုသူၣ်မံၤအိၣ်သုသးမံအိၣ် သုဆှၢဃီၤသကိးတၢ်မၤစၢၤသ့ ဆှၢဃီၤခီဖျိလၢယအိၣ်သ့ သုမ့ၢ်သ့ၣ်ညါလၢပသရၣ်တဂၤလိၤလိၤနီၤ အတမူတကိးလၢကီၢ်ချၢမ့ၢ်အိၣ်ဒီး ဆှၢလိၤလိၤလၢအဝဲအိၣ်သ့သ့က့ၤ မ့ၢ်လၢပဒ့သရၣ်တဂၤဒီး သုမ့ၢ်သ့ၣ်ညါအီၤ သုဆှၢလိၤလိၤလၢအအိၣ်သ့က့ၤ အခီပညီဆှၢမ့ၢ်ညီမးနီၤ ဘၣ်ဆၣ်နာ်က့ဒီးန့ၣ်ဒီး တဲညီလိၤလိၤအါတက့ၢ် ပှၤဆှၢပှၤက့ၤဒီး ပှၤဆှၢပှၤဒီးန့ၣ် ယအိၣ်ခဲလၢာ်ဒီးက့ၤလီၤ. အဝဲန့ၣ်ဒီးမ့ၢ်ဝဲဒၣ်ပတၢ်ပာ်ဖျါထီၣ်လၢတနံၤညါအံၤ ပတၢ်ပာ်ဖျါထီၣ် အဲၣ်ဒိးတဲတၢ်လီၤတိၢ်လီၤဆီအိၣ်မနုၤဧါ ခံဂၤ အဝဲန့ၣ်န့ၣ် ထဲဒၣ်လၢ သရိာ်အဂီၢ်လီၤမး လၢခံမ့ၢ်ဝံၤလီၤန့ၣ်န့ၣ် ကအိၣ်ဒီးတၢ်ဟးလီၢ်န့ၣ် ကဘၣ်အိၣ်မးလီၤ. ကဘၣ်ပှ့ၤတၢ်ဟးလီၢ်တခါဒီးထံပဲာ်န့ၣ် ကလၢတစဲးဖိဒံး တၢ်ဆိၣ်ဂ့ၤန့ၣ် မ့ၢ်ဟဲအါန့ၣ် ဒ်ဟဲအါဒ်ဂ့ၤလီၤ. ခးဆ့ၣ်နီၤမနုၤမတၤဒံး ခးဆ့ၣ်နီၤန့ၣ်အိၣ်လံ အိၣ်လံနီၤ. အဝဲန့ၣ်ကဲဝဲဒၣ်ပသရၣ်န့ၢ်ဘျုး ပသရၣ်န့ၢ်ဘျုးအတၢ်ပာ်ဖျါထီၣ် အဃိသတးဒီး ဆိကမိၣ်လၢပတလိၣ်တဲလၢထီလီၤဘၣ် ပကွၢ်ဃီၤတၢ်အိၣ်သးသ့ၣ်တဖၣ်အံၤဒီးတယာ်ဘၣ်လီၤ. ပဆၢမုၢ်လၢ်က့ၤလၢဒီပုၢ်ဒီဝဲၢ်သ့ၣ်တဖၣ်ဒီး ကမၤဝံၤမၤတဲာ်န့ၢ်ကပှၤ အဝဲအံၤဒီး ဆိကမိၣ်လၢပကမၤကတၢၢ်က့ၤ ပတၢ်မၤမူတနံၤညါအံၤလီၤ. တၢ်ဘျုးလီၤ. ဘျုး.